ဒီးနီၢ်ဒိးကွၢ်နၤလဲၣ်, လၢဆီဧါ, ဒီးအကဲဝဲကံၢ်ပူၣ်ဖိမုၢ်ဧါမး, တနံၤညါဒီး ပက့ၤကၠီဝဲတရၣ်တလၣ်ဒီး တဲ ခံခါဘၣ်. ကဲ OK ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဝဲၢ်သ့ၣ်, ခဲကနံၣ်န့ၣ်နီၤ, ခဲကနံၣ်န့ၣ် ဟဲက့ၤတုၤဒီးလံနီၤ လၢတၢ်ခဲကျါ, တနံၤဟါဒီး ဟဲက့ၤမၤနီတမံၤဘၣ် ဟဲက့ၤဃုဒဲးတၢ်ဒီးသီတဝီလီၤနီၤ, ကီၢ်နွံဒဲးလီၤမး, ဘၣ်သ့ၣ်သ့ၣ် မ့ၢ်လၢဟးဃုခးလၢပှၢ်ပူၤဒီးတချုးဒံးဘၣ်မး, အဝဲဒၣ်ခဲလၢဟဲက့ၤဃုဒဲးဆိတၢ်ဒီး ဒီးခါနံၣ်ဒုး ခဲကီးတလါနီၤနီၤ, ခဲကီးတလါဒီး ဘၣ်သ့ၣ်သ့ၣ်ဒီးဟးထီၣ်ဘၣ်လၢပှၢ်ပူၤလံနီၤ, ခိးကွၢ်နီၤ ခဲကီးတလါဒီး စးထီၣ်ကဲထီၣ်ဘၣ် ကးမိၤဆိသီတဝီ, ခါနံၣ်ဒုး တၢ်တလါညါအံၤဒီး ကဲဘၣ်ဒံးဘၣ်မး, ခါနံၣ်ဒီးဘၣ်ထံၣ်ဝဲသးကဲလီၤ, ဘၣ်အီၣ်ဆိတဲသးလိၤမး, ဃုဒဲးသီတလါလၢလၢ်မး, OK ကဲဒီပုၢ်ဝဲၢ်သ့ၣ် ခဲနံၣ်န့ၣ်နီၤ, ဟဲထီၣ်ဃုဒဲးတၢ်ဒီးလၢတၢ်ဖီခိၣ်, တနံၤညါဒီးဃုဒဲးတၢ်ဒီးဒီး ဖဲကထံၣ်ဒီးဒဲးခဲလီၤဝဲ, ဝဲဒီး တၢ်ဒီးဒီး တၢ်တလါဒီး ဒီဒူၣ်ဒီထၢလီၤအံၤ, မ့ၢ်ဘီဧါ, မ့ၢ် တၢ်လၢ လူခ့ဒီးဧါ, ဒီး ကံကူဖိ ကံကူဖးဒိၣ်ဧါ သ့ၣ်ညါဘၣ်ဝဲ ဒဲးအီပျီလီၤနီၤ ခဲနံၣ်န့ၣ်, ပှၤဃုဒဲးတၢ်ဒီးလီၤတနံၤညါန့ၣ်, မၤနီတမံၤဘၣ်, OK ခိးကွၢ်နီၤ, ပကစးလဲၤလီၤအံၤ, စးလဲၤထီၣ်တၢ်ဖီခိၣ်န့ၣ်န့ၣ်, တၢ်လီၢ်ဖးထီတ့ၢ် နာ်က့သ့ၣ် ခဲနံၣ်လီၤလၢပှၢ်ဃုာ်ပူၤဒီး တၢ်တလါတအိၣ်ဒံးဘၣ်မး ယလဲၤဘၣ်လၢမုၢ်ကီၢ်တနွံန့ၣ်, တၢ်တလါတအိၣ်ဒံးဘၣ်, တဘၣ်ခါဒံးဘၣ်, မ့မ့ၢ်ခဲကီးတလါ ခဲကီးတလါ, လၢစဲးလါဘ့ၣ်ကဒီး ဝဲဒီး အီၣ်ပၢပၢ အိၣ်လၢယၤပ့ၣ်, န့ၣ်ဒီး စးထီၣ်ဟးအီၤလံ, တလိၣ်ဟဲဃုခးလံမးမးနီၤ, ဃုခးလံလၢမုၢ်ဘူၣ်ဟးဘၣ်လီၤ, ဒိၣ်တၢ်မူဖျါတစ့လီၤဘၣ် မုၢ်ဘူၣ်ဟးလီၤ, ဝဲ ကျဲဒီး လီၤဟူလၢဘၣ်ကလီ, ဟဲဃုခးလံမးမး ထီၣ်တဘိဘၣ်, မ့ၢ်ဃုခးလံတလဲၤလံအိၣ်မး, တလၢသ့ၣ်ဖးဒိၣ်, ပအံၤဒိၣ်အံၤဘၣ်သ့ၣ်ဒိၣ် တဝဲလံသီလိ, တၢ်လိၣ်လၢညါလံအိၣ်အါအံၤဝဲလီၤ, ဝါကျါသီ ခဲနံၣ်ဘျီဒီး ထံၣ်နမံၤ, စးထီၣ်ဟဲထီၣ်လံ, ထံၣ်လံနီၤဒုးဒုးဘၣ်န့ၣ်, အလီၤဟဲဘီဘီတုၤလံ, ထီၣ်ဘၣ်လံတဝဲသ့ၣ်, ကွၢ်လၢဘီဖျၢၣ်ပရံလၢ, လၢဖးဒိၣ်ကံ, အတအိၣ်လၢၤလၢ, ဘီခါန့ၣ်ဒီးဘၣ်ဒုးလဲၣ်, ဟဲဃုဒဲးတၢ်ဒီးဒဲး, ခဲနံၣ်န့ၣ် ကဟဲဃုဒဲးအီၣ်ဝဲဒၣ်, တၢ်နၢဆှံဒီးနီၤ, နၢဆှံဒီးဒီး အါတက့ၢ်လၢပှၤသ့ၣ်ညါအီၣ်ဘၣ်လဲၣ်, တုၤလီၤလံ, ဝဲတနံၣ်ညါဒီးလၢတအိၣ်, ဘၣ်ဒီးထီၣ်မံၤန့ၣ်ကလီၤဂာ်လၢ, မ့ၢ်ညါယဟဲထံၣ်ဒီးလဲၣ်လဲၣ်, တၢ်ပူၤပြံဒူဒၣ် ယဟဲညါဒီးလဲၣ်လဲၣ်, ဘၣ်ဒီးထီၣ်လီၢ်က့ၤကလီၤ, ဝဲသ့ၣ်ခဲန့ၣ်ဒီး, အိၣ်ဒီးဒူၣ်နၤဝဲ, လၢယၤပ့လီၤအံၤ သဘိဃီဒီး ဘၣ်ဃုဒဲးအီၣ်လၢပှၢ်ပူၤလီၤမး, လၢဟံၣ်ခီၣ်ထံးဘၣ်တသူအီၣ်ကြီကြီဘၣ်, န့ၣ်ဒီးယၤဒဲးပူၤလံ, တပှဲၤလီၤ, က့ၤဃုဘီဝဲဒၣ်က့ၤဘီ, ဝဲထီၣ်ကဲလၢကပၢပြၣ်, တၢ်ကိးတံၢ်, ခဲန့ၣ်ဒီးဟဲဃုဒဲးတၢ်ဒီးပူၤလံ, တၢ်ဒီးအိၣ်ဒီးဒူၣ်, တၢ်နၢဆှံဒီး, အမ့ၢ်ဝဲဒီး, တၢ်မ့ၢ်အီၣ်တဝံၣ်ယၤယဲၢ်မး တၢ်မ့ၢ်လၢအဂ့ၤသ့ဃိလီၤ ဟဲဒဲးအီၣ် ပတဲလၢပှၤအီၣ်ဖဲန့ၣ် ဘၣ်လီၤသးဒီး နါဒံခံသွံၣ်န့ၣ် သွံၣ်အဃိဟဲဒဲးအီၣ်ဒီး, ခဲနံၣ်န့ၣ်နီၤ, ဒဲးတၢ်ဒီးပူၤတခါလံ အိၣ်တ့ၢ်တနံၤညါဒဲးဒီးလဲၤလဲၤဒီး ဘၣ်ဃုဒဲးကွၢ်ဖဲကထံၣ်လီၤ, က့ၤဘီဒၣ်ဘီ, ဘီဘီဝံၤက့ၤဒဲးတၢ်ဒီး, ကံကူၣ်ဖိဒီး, လၢပှၤဃုပူၤနီၤ, လၢပှၤကျိာ်ပူၤ, တနံၤညါဘၣ်ဃုဒဲးတၢ်ဒီးလီၤ, ကိးကးသးလီၤနံၤညါဒီး, ဝံၤဂၤတအိၣ်ဘၣ်, ဒီးကဒဲးအီၤဒီးကံကိၣ်ဖိဒီးနီၤ, ကိးကးသးဒီး, တၢ်ဘီၣ်အိၣ်နီၤမုၢ် ကိးကးသးခါန့ၣ်နသ့ၣ် ကၠီဝံၤ, ဝံၤ, ဝံၤ, ဘၣ်တဲပှဲၤကၠီဃဲဒီး, သးနၤသ့ၣ်, ကဲယၤဒ်ပှဲၤဒီး, အါယၤဒ်နီၤ, အဝဲနသ့ၣ်ဒီဒူၣ်လၢယမုၢ်, ဂီၤနံၤဟါနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဝဲၢ်သ့ၣ်, ခဲနံၣ်န့ၣ်နီၤ, ကဲထီၣ်အိၣ်လၢဒဲးမး, ပကလဲၤဃုဒဲးအီၣ်တၢ်ဒီနီၤ, ဃုဒဲးတၢ်ဒီဝံၤလၢခံမံၤလံပျးသု, ဃုဒဲးတၢ်ဒီဝံၤဝဲကံကိၣ်ဖိဒီနီၤ, ကံကိၣ်ဖိဒီ, ဒီး, ဒိၣ်န့ၣ်, ဒိၣ်န့ၣ်န့ၣ်, အကဲဝဲတၢ်နၢဆံဒီး, တၢ်ဘှီတဘီၣ်မး တၢ်တထၢတဘီၣ်လဲၤလဲၤလီၤ, ခဲနံၣ်န့ၣ် ပကလဲၤဃုဒဲးအီၣ်ဝဲဒၣ်, အိၣ်လၢခါဒံး, တကိးကးသးမး, ကးသး, တၢ်ပနီၣ်ဆံန့ၣ်ကဲ, တၢ်ပနီၣ်ကံကၠီၤ, ဆံန့ၣ်ပလၢတၢ, ခဲနံၣ်န့ၣ် ပကလဲၤဃုဒဲးအီၣ်ဒံးတၢ်ဒီဒံးနီၤ, အိၣ်နၤနုာ်ဒီးလဲၣ်နီၤ, ကွၢ်ဖဲကထံၣ်န့ၣ်ပဒဲးအီၣ်ဒံး, ခိးကွၢ်ကလဲၤဃုအီၣ်ဒံး, လဲၤလီၤ. န့ၣ်ဒီး, ပျးသုနီၤ တၢ်ခါအံၤသးအံၤ, အဖိစၢ်လၢတကိးကးသးအံၤနီၤနီၤ, နက့ကိး, တၢ်ကိးတဘၣ်လံဘၣ်တၢ်ခါအံၤသးနီၤလၢ, တခါဒီးအသး, အယဖိစၢ်လၢတကိးကးသးနီၤ နက့သ့ၣ်အသးဒီး, တမျိုးအံၤမး အဖိစၢ်တမျိုးအံၤ, တၢ်ခါဒီး အဂ့ၤကသံၣ်တမံၤခံမံၤယါဒီးထံၣ်ဝဲတနီၤနီၤ အသူၣ်ဝဲမၤအီၣ်ဝဲတမျိုးယဲ, သူၣ်ဝဲဘ့ဝံၤလီၤဒီး ဘၣ်တဲဝဲ, ပတဲပယၤမးသးပ့ၤနီၣ်လံ, တခါလၢညါလၢပှၤသးပှၢ်အီၣ်ဝဲဝံၣ်မး, လၢညါနၢမးယၤဘၣ်မနုၤယၤဘၣ်, အီၣ်ဝဲယၤတဖျၢၣ်ယၤဃီန့ၣ်, ယုၢ်မးနုာ်ဘၣ် ကဲမ့ၢ်လၢဂၢၤလၢပှၤဒီးဂၢၤသီလီၤမး, ဂၢၤသီယၤဟီဒီး, တၢ်တအိၣ်စိစိဒံးဘၣ်, ချုးဒၣ်ပဟဲထီၣ်ဒံးလီၤမး, နဲၣ်ထူၣ်နဲၣ်ဘိနၤပီထီၣ်ဒံးလီၤ. ဝဲခဲန့ၣ်ဒီး ယကတုၤလၢထံချၢပူၤလံ, တဝဲ, ဝါ တံၤဝဲဒီးဘၣ်စးထဲလီၤနီၤ, ဘၣ်တနွံခံနွံဒီးထဲဒၣ်လီၤလံဝဲ, အကသ့ၣ်မ့ၢ်ထဲဒၣ်လီၤဒီး ယၤဒီး, ဆိကမိၣ်ယကလဲၤဟးက့ၤလၢပှၢ်ပူၤလီၤမး ထဲတၢ်လီၤဘၣ်မး, ယထဲတစဲးမူၤယဲနီၤ. ခဲန့ၣ်န့ၣ်, လဲၤဃုဒဲးအသးဒီးလၢသီမံၤ, ပှၤ, မုၢ်ကွၢ်န့ၣ်လဲၤဘီဘီဒ်ဘၣ်ဒိနၤက့ၤ, စူၤလဲၤလဲၤတၢ်က့ၤကျါ, ကန့ၣ်န့ၣ်, ဃုဒဲးအီၣ်မတၤလဲၣ်န့ၣ်, ဃုဒဲးဝဲဒၣ်, ကံကူၣ်ဖိဒီးနီၤ, ကံကူၣ်ဖိဒီး, ကံကူၣ်ဖးဒိၣ်ဒီးသ့ၣ်နမဲဒီးအိၣ်, ကံကူၣ်ဖိဒီးသ့ၣ်အိၣ်, လၢယါပ့ၢ်ဝဲလီၤ နာ်က့ၤဒီး, ကံကူၣ်ဖိဒီးခါပှၤဒဲးလီၤကၢၣ်တဘၣ်, ဒဲးန့ၢ်တနၣ်ရံၣ်လံမးန့ၣ်န့ၣ် တကဲမးတန့ၢ်ဘၣ်, ဘိဆံးမး, ဘိဆံးကိး ထူၣ် ထံၣ်ဝဲဒဲးဆါဝဲအိၣ်ယဲ, ဒဲးဆါဝဲ, နီၢ်မ့ၢ်လၢပှၤကညီန့ၣ်န့ၣ် အမၤဝဲယလဲၣ် ထံၣ်ဖဲလၢ အမၤအီၣ်ကျိာ် အမၤအီၣ်ဃုာ်မ့ၢ်ဝံၤမး သ့ၣ်ဝဲ, ဘံတံၢ်ထီၣ်နီၢ်ဒိကွၢ်န့ၣ်လဲၣ်, လၢဆီဧါ, ဒီးအကဲဝဲ ကံကူၣ်ဖိမုၢ်ဃာ်မး, ယတယာ်တဘၣ်ဒၣ်ခါန့ၣ်, ယတနၢ်ပၢၢ်ယဘၣ်, ယတနီၢ်ကၠးဘၣ်ညီယဘၣ်, ဆိကမိၣ်ယကစးယၤဒ်, မ့ၢ်အကဲခီပညီယၤန့ၣ်, အိၣ်ဒီဒူၣ်နီၤ ကစးယၤမး မ့ၢ်အခီပညီ မ့ၢ်အမ့ၢ်တမၤဘၣ်န့ၣ် မ့ၢ်ကဲတဂ့ၤအီၤယလဲၣ်မ့ၢ်ဝဲ, ဒီးလဲၤလဲၤန့ၣ်လံ စးဒဲးလံ, ကဲ ဒီပုၢ်ဝဲၢ်သ့ၣ်, ခဲန့ၣ်ဒီးပဒဲးဝံၤလံနီၤ, လၢတစဲးဖိ, ကံကူၣ်ဖိဒီးနီၤ, ဝဲ ဒဲးဒီနံၤမးန့ၣ်, တကဲဖိလီၤ, ညါတၢ်အိၣ်တစဲး တဘိမးကံကရံၣ်ကီၢ်ဖိလီၤ နဒဲးထီၣ်နံၤမးသ့ၣ်နဘိ ခဲန့ၣ်တကဖျိးလီၤနီၤ ဒီပုၢ်ဝဲၢ်သ့ၣ်, ပှၤကိးတံၢ် ဖိဒၣ်ဘဲးအီၣ်ဝဲတၢ်ဒီးစဲးတမှဲဖိ, တဖျိးလီၤနီၤ, ယကတီဒီးပြး, OK ဒီပုၢ်ဝဲၢ်သ့ၣ် တနံၤညါဒီး ပက့ၤကၠီၤဝဲတၢ်တလၢ်ဒီး တဲ ခံခါဘၣ်, တၢ်တလၢ်ဒီးမူကၤတအိၣ်ဘၣ်, ဒီးဘီၣ်တထၢၣ်ဝဲလီၤမး, ခဲကသ့ၣ်ဒီး တၢ်တလၢ်အိၣ်တခါ, တၢ်ပနီၣ်တခါလီၤ, မ့ၢ်န့ၣ် အိၣ်ဒံးမး, တၢ်တလၢ်ဒီးအိၣ်ဒံး, တၢ်တခါန့ၣ် ခါမး အကဲ မ့ၢ်တကိးကးသၣ်မးနီၤ တၢ်ခါ, အကဲတၢ်ခါဝဲအီၣ်တနံၤ, ဒီးတၢ်ခါတခါ ဝဲဒီးတၢ်တလၢ်ဒူၣ်ဒီး ဟဲလၢ nature လဲၤလဲၤလီၤ, မ့ၢ်လၢပၢ်တကသံၣ်သီမး, က့ၤဒီးတၢ်တလၢ်ဒူၣ်ဒီး တၢ်ခါဒီး ပီၣ်တအ့ခိၣ်နီၤ, တၢ်ခါဒီး တကိးနီၤဒၣ်တကိး တကိးခါကလၤတၢ်, မ့ၢ်လၢခါဒီး တကိးကးမး တကိးကးတၢ်, တၢ်ခါအံၤဒီးပှၤအီၣ် တၢ်ခါက့ၤပသ့ၣ်ညါပှၤအီၣ် ဘၣ်အါက့ၤ, တၢ်တခါအံၤ ခါ ဝဲလီၤမးတၢ်အီၣ်ဒီးဂုၤဂၤတအိၣ်ဘၣ် ဟဲက့ၤဃုာ်ဒီးတၢ်တလၢ် နံၤကဲဒီးန့ၣ်ဖိလၢ OK တၢ်ဘျုးဆိၣ်ချ့ကိးဂၤဒဲး ပှၤလၢကွၢ်တၢ်မူတခါအံၤ, မ်တမၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးပြး.